ဂီၤလၢအဂ့ၤ, ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ဖံဖု ညါတံၢ် သရၣ်သမါ ဖိဒိၣ်ကၢ်လံၤ လီၢ်ဘူးမ့ၢ်ဂ့ၤ လီၢ်ယံၤမ့ၢ်ဂ့ၤ ကိးဒံကိးဂၤ ပှၤလၢအကွၢ်တၢ်ကစီၣ်သ့ၣ်တဖၣ် မ်သုဘၣ်မုာ် မ်သုသးဖှံ, မ်သုအီၣ်ကုာ် မ်သုအီပှဲၤ ကိးဒံကိးဂၤဒဲးတက့ၢ်. တဂီၤညါအံၤ ဒီပုၢ်ဒီဝဲၢ်သ့ၣ် ယဟံးန့ၢ်တၢ်ကစီၣ်ဖုၣ်ကိာ်ဖိတခါလၢ Matichon Online, Matichon Online ကွဲးလီၤတၢ်ကစီၣ်တခါန့ၣ် တထီဘၣ် ကွဲးလီၤဝဲဒၣ်ဖုၣ်ကိာ်ဖိလီၤ. တၢ်ဂ့ၢ်တၢ်ကျိၤန့ၣ် မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢညါအဝဲဒၣ်တၢ်ပိာ်မုၣ်လၢအမံၤဝဲဒၣ်လၢ Lily Phillips, ကွၢ်မ့ၢ်ဒ် Lily Phillips တၢ်တဂၤန့ၣ် အဂ့ၢ်အကျိၤတဘျီကဒီးန့ၣ်လီၤ. တၢ်တဘျီညါအံၤ ပှၤလၢအမ့ၢ်ကွၢ်ယတၢ်ကစီၣ်သ့ၣ်တဖၣ်န့ၣ်ဒီး ယမ့ၢ်ယၢၤထီၣ်ပှၤမံၤတဖျၢၣ်အံၤဒုးကသ့ၣ်ညါဝဲဒၣ်လီၤ. တၢ်လၢ Lily Phillips တဂၤအံၤန့ၣ် မ့ၢ်အမ့ၢ်မတၤတဂၤလဲၣ်. တၢ်လၢ Lily န့ၣ် တၢ်ပှၤကညီကိးလၢဖီဒ့ၣ်ညါ ပှၤယုၢ်အမံၤဒုးဖးမုာ်ညါ ပိာ်ပပှၢ်ဘၣ်ဆၣ်နာ်က့ဒီးအတၢ်န့ၣ်ဘၣ်ဒီး ယကနၣ်ဖဲလၢတမ့ၢ်ဖီဒ့ၣ်ညါလၢၤဘၣ်, အတၢ်န့ၣ်ကဘၣ်လၢဖီတလၣ်ကွၢ်သ့ၣ်ညါဘၣ်နီၤ. အဂ့ၢ်အကျိၤပၢၢ်ထီၣ်ကဒီးတမျိုး တဲဝဲဒၣ်, ဘၣ်ဆၣ်နာ်က့ဒီးတမ့ၢ်လၢအဂ့ၢ်ကျိၤလၢအဝဲ တၢ်ဂ့ၢ်လၢယလူၤပိာ်ထွဲ လၢအဝဲကမၤဝဲဒၣ် Guinness Book World Record တခါန့ၣ် အတၢ်တတုၤဃီၤဒံးဘၣ်နၤ, ဘၣ်ဆၣ်သနာ်က့ အဂ့ၢ်အကျိၤပၢၢ်ထီၣ်တၢ်တဘျီညါလၢအပူၤကွံာ် အဝဲတပျံၤဝဲဒၣ်ဒီးပှၤအဂၤ 100 လၢတၢ်ဆၢကတီၢ် ပှဲၤနၣ်ရံၣ်လဲၣ်, 14 နၣ်ရံၣ်အတီၢ်ပူၤ တဲဝဲဒၣ်ကကန့ၣ်, တၢ်ဂ့ၢ်တၢ်ကျိၤတခါန့ၣ် ပိာ်ထွဲထီၣ်က့ၤဝဲဒၣ်အခံလၢတၢ်တနံၤညါအံၤန့ၣ်လီၤ. တၢ်ကစီၣ်န့ၣ်ဒီး Matichon Online ကွဲးလီၤဝဲဒၣ်အခိၣ်တီတဲဝဲဒၣ်ကကအံၤ Airbnb แบนดาวดัง OnlyFans ปมเช่าที่พักซ้ำผู้ชาย 100 คน တၢ်လၢ Airbnb တခါအံၤန့ၣ် အဝဲမ့ၢ်ဝဲဒၣ် ဟံၣ်ပျဲငါလၢအမံၤဒိၣ် အကစၢ် အဝဲ ban ဝဲဒၣ် Lily Phillips တဂၤအံၤန့ၣ် တၢ်ဂ့ၢ်တၢ်ကျိၤန့ၣ် တဲဝဲဒၣ် Lily Phillips န့ၣ်ဒီး အဝဲဟဲငါဝဲ တၢ်လီၢ်တကဆူး ဝံၤဘျီန့ၣ်ဒီး မၤဝဲဒၣ်တၢ်ဒ်သိးဒီး တၢ်ကစီၣ်ပာ်ဖျါဝဲဒၣ်အသိးန့ၣ် ငါဃာ်ဝဲဒၣ်တၢ်လီၢ်တခါန့ၣ်ဒီး တပျံၤလီၤဝဲဒၣ်အသးဒီးပှၤပိာ်ခွါအဂၤ 100 န့ၣ်လီၤ. ပှၤတၢ်ဂ့ၢ်တခါန့ၣ် ပှၤဟံၣ်ကစၢ်တကျၢၤဒီးပှၤသ့ၣ်ညါက့ၤဝဲလၢခံဧါ, အပှၢ်အဃိသတးဒီး ပှၤဝဲလၢာ်ထီၣ် နကွၢ်ဘူၣ်ဘၣ်နီၤ ကိၢ်ကိၢ်ကဖးနဖီတပူၤတဘူၣ်နဖီတကျးတဘူၣ်စုလီၤဘျုးလၢ ကွဲးလီၤဝဲဒၣ်တၢ်ကစီၣ်တခါဖဲတၢ်တနံၤညါအံၤလီၤ. ဖဲ 11 3 2025 ဖဲဂီၤခီ 5 နၣ်ရံၣ် 45 မံးနံးဖဲအပူၤကွံာ်အံၤန့ၣ်လီၤ. မၤတဘၣ်ဘၣ်တၢ်တခါ အနီၢ်ကီၢ်န့ၣ်ဒုး ဆိကမိၣ်ဒၣ်ဝဲလဲၤငါဃာ်ဝဲဒၣ် တၢ်လီၢ်တခါန့ၣ်ဒုး တမ့ၢ်လၢအဝဲကတဲကျၢၤပှၤ လီၢ်ကစၢ်ယံဘၣ်နီၤ လၢကမၤမတၤဒ်လဲၣ် ဒီးပှၤလီၢ်ကစၢ်န့ၣ်ဒီး ယဆိကမိၣ်သးကပျဲငါဝဲဒၣ်လၢ တၢ်လီၢ်အိၣ်ကလီဒီး ပှၤကပျဲငါဝဲကန့ၣ်အသး မ့ၢ်ဝဲလဲၣ် သ့ၣ်ညါက့ၤဝဲဒၣ်လၢခံ အဝဲတူၢ်ဝဲတန့ၢ်နီတစဲးဘၣ်. တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ် Airbnb န့ၣ်ဒီး အဝဲ ban ဝဲဒၣ် OnlyFans ပှၤပိာ်မုၣ်လၢအမံၤဒိၣ်တဂၤ ဘၣ်ဃးဒီး အဝဲလဲၤငါဝဲဒၣ်တၢ်လီၢ်ဝံၤဘျီန့ၣ်ဒီး တပျံၤလီၤဝဲဒၣ်သးဒီးပှၤပိာ်ခွါအဂၤ 100 န့ၣ်လီၤ. ဒ်သိးဒီးပသ့ၣ်ညါအသိး တဲဝဲဒၣ် Lily Phillips အဝဲမ့ၢ်ဝဲ OnlyFans ပှၤလၢအမံၤဒိၣ်ခဲခါအံၤတဂၤ မ့ၢ်ပှၤ England ဖိ သးအိၣ်ဝဲဒၣ် 23 နံၣ် ဖဲအပူၤကွံာ် တယံာ်တမီၢ်ဒံးဘၣ်န့ၣ်ဒီး အဝဲမၤဝဲဒၣ် content တခါ လၢအဝဲတပျံၤလီၤဝဲဒၣ်သးဒီးပိာ်ခွါအဂၤ 100 လၢတၢ်ဆၢကတီၢ် 14 နၣ်ရံၣ်အတီၢ်ပူၤန့ၣ်လီၤ. တၢ်တခါန့ၣ်ဒုးယတဲဂုာ် အဝဲတံၤသကိးပှၤလၢ အကွၢ်ယတၢ်ကစီၣ်သ့ၣ်တဖၣ်တဘျီလံ. အဃိသတးဒီးန့ၣ် တဲဝဲဒၣ်ခီဖျိလၢတၢ်ဂ့ၢ်တခါအပူၤကွံာ်န့ၣ်ဒီး တၢ်လီၢ်လၢ Lily Phillips လဲၤငါဃာ်ဝဲဒၣ် တၢ်လီၢ်ကစၢ်န့ၣ် ကိးဝဲဒၣ် တၢ်လီၢ်အဝဲန့ၣ်အမံၤလၢ Airbnb အိၣ်ဝဲဒၣ်လၢ London တုၤမ့ၢ်လၢသ့ၣ်ညါဘၣ်က့ၤဝဲဒၣ်လၢ Lily Phillips အဝဲလဲၤငါဝဲဒၣ်တၢ်လီၢ်န့ၣ်ဒီး မၤတၢ်ကကါအံၤအဃိသတးန့ၣ် ပှၤအဝဲယိၤတဲဝဲဒၣ်လၢ โกรธหัวฟัดหัวเหวี่ยง ပှံၢ်ထီၣ်တၢ်ဖးညါန့ၣ် အဝဲပှံၢ်ထီၣ်တၢ်ဖးဒိၣ်လီၤ. မ့ၢ်တဲလၢပှၤမုၢ်ဆ့ၣ်မုၢ်ဂီၤအတၢ်ကတိၤန့ၣ် ဘၣ်မနုၤအဃိသတးလဲၣ် အဝဲတဲဝဲဒၣ် တၢ်လီၢ်လၢသးပျဲငါလီၤန့ၣ် အလုၢ်အပှ့ၤန့ၣ် လၢ pound လၢအဲကလံးအစ့န့ၣ် တကကွဲၢ်ဒီး 5 ကလီ pound ညါ တဲဝဲ. မ့မ့ၢ်လၢစ့ယိၤန့ၣ် လီၤလၢဝဲဒၣ် 65 ကကွဲၢ်ညါ တဲဝဲ. အဃိသတးဒီးန့ၣ် တဲဝဲဒၣ်တၢ်လီၢ်ဂ့ၤတၢ်လီၢ်ဝါ တၢ်လီၢ်ဃံဃံလၤလၤ အိၣ်ထဲတၢ်လုၢ်ဒိၣ်ပှ့ၤဒိၣ်လၢတၢ်ကိးပူၤလီၤ. လီၤမံဒီးအပှ့ၤဒိၣ် တၢ်ကပိာ်တၢ်ကပၤဘၣ်တၢ်ကယၢကယဲခဲလၢာ်ခဲဆ့အပှ့ၤဒိၣ်လီၤ. ဘၣ်ဆၣ်သနာ်က့ တဲဝဲဒၣ် Lily Phillips တဂၤအံၤ အဲၣ်ဒိးတဲဝဲဒၣ်လၢတယူးယီၣ်ပာ်ကဲတၢ်လီၢ်တၢ်ကျဲသ့ၣ်တဖၣ်န့ၣ်ဘၣ်, လဲၤငါဝဲဒၣ်ဒ်သိးလၢကပုာ်ဆံၣ်လိာ်သးလၢပှၤပိာ်ခွါအဂီၢ်တၢ်လီၤတဲဝဲ. တၢ်ဝဲအံၤ တမ့ၢ်တၢ်လၢအကြၢးတၢ်လၢအဘၣ်ဘၣ်နီၤ, မ့ၢ်တၢ်တခါလၢသးတူၢ်တန့ၢ်သးကိးတကဲနီတစဲးဘၣ်တဲဝဲ. အဃိသတးဒီးန့ၣ် တၢ်ကစီၣ်န့ၣ်ကွဲးဝဲဒၣ်ပှၤ New York Post အဝဲလဲၤသံကွၢ်ဝဲဒၣ် ပှၤဟံၣ်ကစၢ်တဂၤန့ၣ်ဒီး အဝဲတဲဝဲဒၣ်ကကါအံၤ บอกว่าพวกเขาไม่รู้เลยว่าเธอทำปู้ย่ำปู้ยีอะไรลงไปบ้างกับบ้านของเขา တဲဝဲဒၣ်ပတသ့ၣ်ညါဘၣ် တဲဝဲဖဲအငါဝဲခါန့ၣ် မ့ၢ်ပုာ်ဆံၣ်လိာ်သး မ့ၢ်အကွဲးဒ်လဲၣ် တၢ်ထံတၢ်နိခးဖံးခးဖှိးတကုတၢ်ကပၤတဲတဘၣ်ဘၣ်တဲဝဲဒၣ်. အဃိသတးဒီးန့ၣ် တၢ်တခါအံၤ ကနၣ်က့ၤလၢအဂ့ၤကျိၤတဘူၣ်, ကနၣ်က့ၤလၢအဂ့ၤကျိၤတဘူၣ်တကဲလၢၤဘၣ်တဲဝဲ. အဲၣ်ဒိးတဲဝဲဒၣ်တၢ်တခါန့ၣ် ပှၤမ့မ့ၢ်လၢပှၤပျ့ၣ်တၢ်တဲန့ၣ် လီၤဘၣ်အဲၣ်ဘၣ်သီမနုၤညါလီၤ ကမၤဝဲဒၣ်ကကါန့ၣ်အသုတၢ်န့ၣ် ဒီးမၤတဘၣ်ဘၣ်ပှၤတဂၤတၢ်တခါအံၤ. အဃိသတးဒီးန့ၣ် အကစၢ်ဒုးပတပာ်တအဲၣ်ဝဲဒၣ်ဘၣ်နီၤ. ဝံၤဘျီန့ၣ်ဒီး အဝဲဒၣ် တခါဒီးက့ၤတဲဝဲဒၣ် လီမံလၢဘၣ်တၢ်ပျဲငါလီၤန့ၢ်အီၤန့ၣ် အဝဲဒၣ် Lily Phillips န့ၣ် မၤကမၣ်ဝဲဒၣ်တၢ်သိၣ်တၢ်သီအဂၤတထံၣ်ဒီး ခီဖျိလၢ လဲၤကွဲနုာ်ပှၤကညီအဂၤအါတလၢတုၤလၢအဂၤ 100 ညါန့ၣ်လီၤ. 100 မးတကးဘၣ်တၢ်န့ၣ် ကဘၣ်ပာ်ဒီး cameraman ကဘၣ်ပာ်ဒီးအကစၢ်တဂၤ ထဲပှၤလၢကလဲၤပုၢ်တၢ်န့ၣ် အဂၤ 100 ဧၢ ပှၤတဂၤ, ပာ်ဒီးအကစၢ်ဒီး 100 တဂၤ, cameraman ဒုးကဘၣ်သၢဂၤလွံၢ်ဂၤညါ ယဆိကမိၣ်သး ကဘၣ်ပာ်ဝဲဒၣ်ဒီးမ့ၣ်အူဖးဆါကစၢ် မဒုမတၤသ့ၣ်တဖၣ် ฝ่ายเทคนิค ฝ่ายจัดฉาก ယိၤတဲဝဲဒၣ် ပှၤသ့ၣ်တဖၣ်န့ၣ် ခဲလၢာ်န့ၣ်ကဘၣ် အဂၤ 110 ညါဧၢ ဆိကမိၣ်. အဃိသတးဒီးန့ၣ် တဲဝဲဒၣ်အါတလၢ ကမၣ်ဝဲဒၣ်လီမံအတၢ်သိၣ်တၢ်သီ တဲဝဲဒၣ်ကကါန့ၣ်န့ၣ် အဃိသတးဒီးန့ၣ် ပှၤဟံၣ်ကစၢ်န့ၣ် ပာ်ဖျါထီၣ်ဝဲဒၣ်ဒီးတၢ်ကစီၣ် စးထီၣ်လၢမုၢ်နံၤဒီးခါဆူညါန့ၣ် တဲဝဲဒၣ် Lily Phillips အံၤန့ၣ် ပ ban ဃာ်အီၤန့ၣ်လီၤ. ပတတူၢ်လိာ်အီၤလၢအဝဲဒၣ်ဝံသးစူၤမတၤဒ်လဲၣ် မ့ၢ်ကီး BNB Airbnb အတၢ်လီၢ်လၢၤဘၣ် တဲဝဲဒၣ် ဟဲနုာ်လီၤတသ့လၢၤဘၣ်, ပတမၤပတအိၣ်ဒီးနၤလၢၤဘၣ်န့ၣ်လီၤ. ဝံၤဘျီန့ၣ်ဒီး အဝဲဟ့ၣ်ပလီၢ်က့ၤဝဲဒၣ် ပှၤ Airbnb အကစၢ်န့ၣ် အဝဲဟ့ၣ်ပလီၢ်က့ၤဝဲဒၣ်ဒီးပှၤလၢ အဟဲ ကဟဲငါတၢ်သ့ၣ်တဖၣ်ခါဆူညါမး, တဲဝဲဒၣ်လၢမ့မ့ၢ်ဘၣ်ဃးဒီးတၢ်ဂ့ၢ်တၢ်ကျိၤကကါန့ၣ်န့ၣ် ပတတူၢ်လိာ်ပတမၤလၢၤဘၣ်. အဃိသတးဒီးသုမ့ၢ်ဆိကမိၣ်လၢသုကဟဲငါပတၢ်လီၢ် သုကမၤတၢ်ဘၣ်အၢဘၣ်သီကကါအံၤန့ၣ် ပတပျဲငါလီၤန့ၢ်သုဘၣ်. သုကဟ့ၣ်ပှၤကျိၣ် သုကဟ့ၣ်ပှၤစ့ထဲလဲၣ်ထဲလဲၣ် ဘၣ်ဆၣ်သနာ်က့ ပတလိၣ်ဘၣ်ဘၣ်န့ၣ်လီၤ. ဝံၤဘျီန့ၣ်ဒီးလၢအကတၢၢ်န့ၣ် ကွဲးဝဲဒၣ် ก็ขอเตือนไว้เนิ่นๆ ให้ตรวจสอบดีๆ เพราะเห็นว่าสาวลิลลี่ ฟิลลิปส์ มีแผนจะทำสถิติใหม่ สร้างผู้ให้มากถึงสถิติสูงถึง 10 เท่า တဲဝဲဒၣ်. တၢ်ကစီၣ်န့ၣ်ကွဲးက့ၤဝဲဒၣ်ထဲန့ၣ် တဲဝဲဒၣ် ဘၣ်ဟ့ၣ်ပလီၢ်က့ၤ ပှၤလၢအပျဲဟံၣ်ငါပျဲငါလီၤတၢ်လီၢ်တၢ်ကျဲလၢ England အကီၢ်ပူၤသ့ၣ်တဖၣ်န့ၣ် လီၤဆီဒၣ်တၢ် Lily Phillips မ့ၢ်ကလဲၤငါဘၣ်ဖုးသုတၢ်လီၢ်တၢ်ကျဲန့ၣ် ဘၣ်မနုၤဃိသတးလဲၣ် တဲဝဲဒၣ် Lily Phillips န့ၣ် အ project လၢအိၣ်တ့ၢ်ဆူမဲာ်ညါတခါ ကတပျံၤဝဲဒၣ်အဂၤ 1000 လၢတၢ်ဆၢကတီၢ် 24 နၣ်ရံၣ်အတီၢ်ပူၤ. အဃိသတးန့ၣ် တၢ်လီၢ်တၢ်ကျဲကစၢ်သ့ၣ်တဖၣ် တဲဝဲသုတူၢ်လိာ်တၢ်ဂ့ၢ်တၢ်ကျိၤတခါမ့ၢ်တန့ၢ်ဘၣ်န့ၣ် ပှၤဝဲအံၤန့ၣ် မ့ၢ်ပီၢ်ထီၣ်န့ၣ် သုဘၣ်ပလီၢ်သူၣ်ပလီၢ်သး တဲဝဲဒၣ် အအိၣ်ဒီး project တခါအံၤဒ် တဲဝဲဒၣ်ဒ်န့ၣ်န့ၣ်လီၤ. ဒီးတၢ်ကစီၣ်န့ၣ်ဒုးကွဲးဝဲဒၣ်တုၤဖဲန့ၣ်လီၤ. ဒီးမၤတဘၣ်လၢၤဘၣ် Lily Phillips ဧၢ အဝဲဒၣ် ဒီးပှၤမ့ၢ်တပျဲနၤလၢ မၤလၢ အဝဲဒၣ်ပှၤဒီးပှၤလီၢ်လၢၤဘၣ်တၢ်အံၤ ဘၣ်မၤကစၢ်လဲၣ်တၢ်အံၤ ဘၣ်လဲၤပျံၤလၢတၢ်ပှၢ်ပူၤဒုးကဲထီၣ်ပှၤပျဲလံ တၢ်ဂၢၢ်ကကါအံၤန့ၣ်ဒုး ကနီၤကစူၤလၢအလၢ အဃိသတးဒီးန့ၣ်ဒီး အဝဲကဲထီၣ်ဝဲဒၣ်တၢ်ကစီၣ် တၢ်ဂ့ၢ်ကကါန့ၣ် ကဲထီၣ်တၢ်ကစီၣ်သ့ကနၤ မၤတဘၣ်ဘၣ်နီၤ. အဃိသတးန့ၣ်ဒီး မ့မ့ၢ်အဝဲဒၣ် အဝဲ Airbnb အတၢ်လီၢ်န့ၣ်ဒုး အဝဲပကတဲဒ်လဲၣ် blacklist ဃာ်ဝဲဒၣ် Lily Phillips န့ၣ်မး လၢ ကလဲၤဟူးဂဲၤ ကလဲၤပျဲငါ ဝံသးစူၤကလဲၤဃ့ငါဝဲဒၣ် ပှၤတၢ်လီၢ်တၢ်ကျဲဆူမဲာ်ညါန့ၣ်ဒုးတန့ၢ်လၢၤဘၣ်. ပှၤဘၣ်ယိၣ်လၢအဝဲ ကဟးမၤနၢ်စံၣ်နၢ်စိၤတၢ်ဒ်သိးတယံာ်တဲန့ၣ် ပှၤလီၢ်ကစၢ်တဲဝဲဒၣ် သးဟံၣ်တဖျၢၣ်ဒီးဂ့ၤသံဝါသံ အလုၢ်အပှ့ၤဒီးလၢစ့ယိၤဒီး 65 ကကွဲၢ်ညါပှၤတဂၤ အဝဲလဲၤတပျံၤလီၤဝဲဒၣ်သးလၢပှၤပိာ်ခွါတၢ်လီၤ. မ့ၢ်ခးဖှံခးဖှီၣ်တကုတၢ်ကပီၤတၢ်ကပၤလံဧါ တဲဝဲဒၣ်သၣ်သးပၢၢ် မၤလီၤ တဲဝဲ, တၢ်တူၢ်တန့ၢ်ဘၣ် ဘၣ်ဃးဒီးတၢ်ဂ့ၢ်တခါအံၤ အဃိန့ၣ်ဒီး ပာ်ဖျါထီၣ်က့ၤဝဲဒၣ်လၢတၢ်ကစီၣ် တၢ်ဒ်အံၤမၤလၢတဂ့ၤ တဲဝဲဒၣ်ခါဆူညါ ပှၤမ့ၢ်ကလဲၤငါသူလီၢ်သုပျဲန့ၣ် သံကွၢ်သံဒိးမ့ၢ်လီၤတံၢ်လီၤဆဲးစဲးဖိ တဲဝဲ, အကလဲၤမၤမတၤဒုလဲၣ် ကကန့ၣ်မ့ၢ်နီၤ. Okay, အဝဲန့ၣ်ဒီးမ့ၢ်ဝဲဒၣ် Lily Phillips အကစီၣ် ပိာ်ထွဲထီၣ်ခံဒိၣ်ခိၣ်ဒိၣ်ဆံးလၢဟံးန့ၢ်ဒီး ဟဲတဲဂုာ်တံၤသကိးပှၤလၢကွၢ်တၢ်ကစီၣ်သ့ၣ်တဖၣ်န့ၣ်လီၤ. ပာ်ဖျါထီၣ်ဆိတထဲအံၤလီၤ. တၢ်ဘျုး.